စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ January ထီၣ် 22 သီ, 2024, ဒီးပကမၤလိသကိးလံာ်ကလၤတံ အဆၢဒိၣ် 20 အဆၢဖိ 1 ပၢၢ်လၢ 21 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပပၢၤထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပပှဲၤဒီးတၢ်စံးဘျုးစံးဖှိၣ်, ဒီးတၢ်သ့ၣ်ညါက့ၤနဘျုးနဖှိၣ် နကလုၢ်နကထါတၢ်မ့ၢ်တၢ်တီအပူၤ, ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤ ခွဲးသိးခွဲးပျီပသး လုၢ်လီၤနသးမုၢ်စီဆှံ, ပကနၢ်ပၢၢ်နၢ်ဘှါ ပကဖးအီၤ, ပကဒိကနၣ်အီၤ, ပကဆိကမိၣ်အီၤ, ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ် စီၤပီလူးအတၢ်အိၣ်မူအတၢ်လဲၤခီဖျိတၢ်ကွၢ်ဆၢၣ်မဲာ်ခဲလၢာ်အပူၤန့ၣ်ဒီး ပကဒိးန့ၢ်ဘၣ်တၢ်ကူၣ်သ့တၢ်သးဖးတၢ်သးဆးလၢပတၢ်အိၣ်မူ, ဒ်ခရံာ်ဖိတဂၤအသိးမ့ၢ် ဒ်ခိၣ်နၢ်သ့ၣ်တဖၣ်အသိးမ့ၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ကလၤတံ အဆၢဒိၣ် 20 အဆၢဖိ 1 ပၢၢ်လၢ 21 န့ၣ်, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် ပာ်လီၤဝဲဒၣ်သၢဘီလီၤ. တၢတမံၤန့ၣ်န့ၣ် စီၤပီလူးဒီးတၢ်မၢဖိအဂၤတဖၣ်, အဆၢဖိ 1 ပၢၢ်လၢ 10 န့ၣ်, အဝဲဒ်ခ့ခါကျိာ် Study Bible ပာ်ဖျါအသိး, ဒီးခံခါတခါန့ၣ် စီၤပီလူး ကတိၤသိၣ်ဃီၣ်စီၤပ့းတရူးဖဲအၤတံအီၤ, မ့ၢ်လၢစီၤပ့းတရူးအံၤန့ၣ်န့ၣ် ပှၤလၢ ပှၤယူဒၤဖိ ပှၤစူၢ်က့ၤနာ်က့ၤတၢ်လၢအဒိးတၢ်ကူးတရံးသ့ၣ်တဖၣ် ဟဲတုၤဝဲအဃိသတးန့ၣ်ဒီး အဝဲန့ၣ် အီၣ်သကိးတၢ်ဒီးပှၤလၢအတဒိးတၢ်ကူးတရံး, ဒီးပှၤဒိးတၢ်ကူးတရံးဖိသ့ၣ်တဖၣ်ဟဲဒီးအဝဲမၤလီၤဖးအသး, အဃိသတးန့ၣ် စီၤပီလူးကတိၤသိၣ်ဃီၣ်စီၤပ့းတရူး ဖဲအၤတံအီၤန့ၣ်လီၤ. အဆၢဖိ 11 ပၢၢ်လၢ 14, ဒီးသၢခါတခါန့ၣ် ပှၤယူဒၤဖိဒီးပှၤကလုာ်အဂၤတဖၣ် ဘၣ်တၢ်အုၣ်က့ၤခီၣ်က့ၤအီၤလၢတၢ်နာ်အဃိ, ပှၤယူဒၤဖိမ့ၢ် ပှၤကလုာ်အဂၤတဖၣ်မ့ၢ်ဂ့ၤန့ၣ် ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤသ့ဝဲဒၣ်ထဲလၢတၢ်နာ်အဃိန့ၣ်လီၤ. Bible Knowledge Commentary အံၤန့ၣ်န့ၣ် အဝဲဟ့ၣ်တဃာ်ဝဲတၢ်ဂ့ၢ်မိၢ်ပှၢ် တၢတမံၤအံၤန့ၣ် Paul was accepted and recognized by the apostles. စီၤပီလူးဘၣ်တၢ်တူၢ်လိာ်အီၤ ဒီးဘၣ်တၢ်သ့ၣ်ညါနီၣ်အီၤ ခီဖျိပှၤတၢ်မၢဖိအဂၤတဖၣ်လီၤ. အဆၢဖိ 1 ပတုၤလၢ 10 န့ၣ်လီၤ. ဒီးခံခါန့ၣ် he rebuked and reputed chief of the apostles အဝဲဒၣ်သိၣ်ဃီၣ်ဝဲ ဒီးအဝဲဒၣ်သိၣ်က့ၤသီက့ၤဝဲန့ၣ် rebuke သိၣ်ဃီၣ်ဝဲ မၤလိာ်ဝဲ ဒီးပှၤတၢ်မၢဖိအခိၣ် လၢအမ့ၢ်ဝဲဒၣ် စီၤပ့းတရူးအံၤန့ၣ်လီၤ. Chief of the Apostles အံၤန့ၣ် အဆၢဖိ 11 ပၢၢ်လၢ 21 အံၤန့ၣ်လီၤ. ဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် တၢ်နာ်ခရံာ်အဃိ တၢ်ပာ်တီ, တၢ်ညၣ်သိၣ်သီ, တၢ်ကလီအံၤန့ၣ်လီၤ. အခီပညီန့ၣ် ပမ့ၢ်အိၣ်မူလၢ တၢ်ဖံးတၢ်ညၣ် တၢ်သိၣ်တၢ်သီအပူၤန့ၣ် မ့ၢ်ဒၣ်တၢ်ကလီလီၤ. ပဘၣ်တၢ်ပာ်တီပာ်လိၤပှၤ လၢဒၣ်တၢ်နာ်ပကစၢ်သးဘိယ့ၣ်ၡူးခရံာ်အဃိလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လီၤ. ဒီးတၢ်ကလုၢ်ထူအီၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 20 လီၤ. အဆၢဖိ 20 န့ၣ်စံးဝဲဒၣ်လၢ ယဒိးသံလံယသးလၢထူၣ်စုညါအလိၤ, ယဒိးသံလံယသးလၢထူၣ်စုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်ဒီးတမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ် ဘၣ်ဃးဒီးယွၤအဖိခွါတဂၤလၢ အအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. အဝဲန့ၣ်ပမူန့ၣ် ပမူဒၣ်လၢတၢ်နာ် လၢပကစၢ်သးဘိယ့ၣ်ၡူးခရံာ်လၢအတူၢ်သံအသးလၢပဃိတဂၤအပူၤလီၤ. ပတမူပဝဲဒၣ်လၢအခီပညီန့ၣ်န့ၣ် ပတၢ်တီတၢ်လိၤဒၣ်ပဝဲ ပတၢ်ကျဲးစၢး ပတၢ်ဖံးတၢ်မၤ ပတၢ်ဂဲၤလိာ် ပတၢ်ထဲးဂံၢ်ထဲးဘါဘၣ်. ပသံလၢပကစၢ်သးဘိယ့ၣ်ၡူးခရံာ် အပူၤလံ, ဘၣ်ဆၣ်က့ ပမူလီၤ, ပမူဒၣ်လၢကစၢ်ယ့ၣ်ၡူးခရံာ်အပူၤ လၢပတၢ်နာ်အဃိအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တနၣ်ရံၣ်ဂိၤကုၢ်တကဲ, အခီပညီဖဲအဆၢဖိ 5 န့ၣ်န့ၣ်, ဘၣ်ဆၣ်ဒီးလၢပကစူၢ်ကနာ်အကလုၢ်န့ၣ် ပတအၢၣ်လီၤအီလီၤဘၣ်အီၤထဲတနၣ်ရံၣ်ဧိၤဘၣ်. အခီပညီန့ၣ်န့ၣ် ပှၤလၢအပိာ်ထွဲတၢ်သိၣ်တၢ်သီအခံဆၢန့ၣ်လီၤ, လၢအကဒုးကဲက့ၤပှၤကုၢ်ဆၢန့ၣ်န့ၣ်, အဝဲအံၤန့ၣ် စီၤပီလူးဝဲတဲဒၣ်လၢထဲတနၣ်ရံၣ်ဧိၤန့ၣ် ပတအၢၣ်လီၤဘၣ်ဒီး, အဃိသတးတၢ်ကတိၤလၢညါန့ၣ် ပတဲဒၣ်လၢ တနၣ်ရံၣ်ဧိၤကုၢ်တကဲ ကိးကတီၢ်ဒဲး ယမူယဲ. အဃိသတးန့ၣ်ဒီး ပသုတကဲထီၣ်ကုၢ် ထဲတနၣ်ရံၣ်ဧိၤတဂ့ၤ. အခီပညီ ကိးကတီၢ်ဒဲးန့ၣ် ပကမူပှဲၤဒၣ်လၢ ပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်အတၢ်တီတၢ်လိၤ, ဒီးအတၢ်နဲၣ်ပှၤကျဲပူၤလီၤ. အါတက့ၢ်အီၤန့ၣ်ဒီး ပဒိၣ်ပှၤခိၣ်နၢ်ယဲန့ၣ်န့ၣ်, အဝဲလၢထံဂုၤကီၢ်ဂၤဆၢန့ၣ် မ့ၢ်ဟဲဒီး အဝဲသ့ၣ်တဲဒၣ်လၢလံာ်ရိမ့ၤအဆၢဒိၣ် 13 န့ၣ်လီၤ. အခီပညီန့ၣ်န့ၣ် တၢ်ပှၤလၢအပၢပှၤယဲန့ၣ်န့ၣ် ပဘၣ်ဒိကနၣ်အကလုၢ်လီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်ပၢပှၤန့ၣ် တမ့ၢ်လၢတၢ်တီတၢ်လိၤအပူၤဘၣ်. အဃိသတးန့ၣ်န့ၣ်ဒီး အဝဲပမ့ၢ် ထံကွၢ်စီၤကွၢ်က့ၤအီၤန့ၣ် စီၤပီလူးအီၤတဲဒၣ်လၢ တနၣ်ရံၣ်ဧိၤန့ၣ် ကုၢ်တကဲ, ပသုတကဲထီၣ်ကုၢ်ထဲတနၣ်ရံၣ်ဧိၤတဂ့ၤ, ကိးကတီၢ်ဒဲးန့ၣ် ပကမူပှဲၤဒၣ်လၢ အခီပညီန့ၣ်န့ၣ် ယွၤအဘျုးအဖှိၣ်, ယွၤအတၢ်တီတၢ်လိၤ, ယွၤအတၢ်အဲၣ်တၢ်ကွံ, ဒီးယွၤအတၢ်မူလၢပပူၤအံၤန့ၣ်လီၤ. ခရံာ်အတၢ်မူလၢပပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ကလီယဃ့ၢ်သုတမ့ၢ်, အခီပညီ နမ့ၢ်ပာ်ဒိၣ်ဒံးဒၣ်တၢ်သိၣ်တၢ်သီအဃိသတးန့ၣ်ဒီး စီၤပီလူးမၤတၢ်ဆၢန့ၣ် အိၣ်ဒၣ်ဒ်ဒၣ်ပှၤယူဒၤဖိအလုၢ်အလၢ် အဃိသတးန့ၣ်ဒီး ကလီယဃ့ၢ်သုတမ့ၢ်, 14 လဲၤထီၣ်ယရူၤၡလ့ၣ်, အခီပညီန့ၣ် 14 နံၣ်ဝံၤအလီၢ်ခံန့ၣ်ဒီး အဝဲဒၣ်လဲၤထီၣ်ဝဲဒၣ်ဆူယရူၤၡလ့ၣ်, ဒီးအဝဲဒၣ်မၤသကိးတၢ်ဒီးထူၣ်မိၢ်ပှၢ် ပှၤတၢ်မၢဖိဖဲလၢ apostle ဆၢန့ၣ်လီၤ. အဝဲဒၣ်လဲၤထီၣ်ဆူယရူၤၡလ့ၣ်, ဒီးဒ်သိးဒီးအခီပညီန့ၣ်န့ၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အသုတမူဝဲဒၣ်လၢ တၢ်သိၣ်တၢ်သီအဖီလာ်တဂ့ၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 2 လီၤ. အလီၢ်ခံ 14 နံၣ်ပူၤကွံာ်ဒီး ယလဲၤထီၣ်ကဒီးဆူယရူၤၡလ့ၣ်, အိၣ်ဒီးစီၤဘၤနၤဘၤ, အဝဲန့ၣ်စီၤဘၤနၤဘၤဒ်ဒီး အဝဲမ့ၢ် mentor ပှၤနဲၣ်ကျဲလၢအဂ့ၤတဂၤလီၤ. စီၤပီလူးအီၤန့ၣ် ကဲလီၤပှၤခရံာ်ဖိ, ဒီးအိၣ်ဒၣ်တပိာ်တလိၤ ပဒဲတဒုမၤတၢ်, အဃိသတးန့ၣ်န့ၣ် စီၤဘၤနၤဘၤန့ၣ် ကိးထီၣ်စီၤပီလူး ဒ်သိးဒီးကလဲၤဝဲဒၣ်ဆူ ပှၤတၢ်မၢဖိသ့ၣ်တဖၣ်အအိၣ်လီၤ. ဒီးယလဲၤထီၣ်ဆူယရူၤၡလ့ၣ် အိၣ်ဒီးစီၤဘၤနၤဘၤ, ဒီးယဟံးန့ၢ်စီၤတံတူးစ့ၢ်ကီးလီၤ. စီၤတံတူးအီၤန့ၣ် အဝဲမ့ၢ်ဝဲဒၣ် အခီပညီပှၤဟ့လ့ၣ်ဖိန့ၣ်လီၤ. ပှၤဟ့လ့ၣ်ဖိဒ်ဒီးအဝဲ အခီပညီပှၤလၢတဒိးဘၣ်တၢ်ကူးတရံးလီၤ. ဘၣ်ဆၣ်က့အီၤန့ၣ်ဒီး မ့ၢ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢတၢ်နာ်တၢ်ဘျုးတၢ်ဖှိၣ်အဃိန့ၣ်ဒီး တလိၣ်ပပိာ်ထွဲတၢ်သိၣ်တၢ်သီဘၣ်ဒီး အဝဲဒၣ်လဲၤကိးဝဲဒၣ်စီၤတံတူးလီၤ. ဒီးယလဲၤထီၣ်လၢတၢ်လီၣ်ဖျါအဃိ, ဒီးတၢ်သးခုကစီၣ်လၢယစံၣ်တဲၤတဲလီၤလၢပှၤကလုာ်တဖၣ်န့ၣ် ယပာ်ဖျါထီၣ်လၢအမဲာ်ညါ, မ့မ့ၢ်ပှၤလၢအအိၣ်ဒီးအလၤကပီၤတဖၣ်အမဲာ်ညါကစုဒု, မ့တမ့ၢ်ဘၣ်ဒ်န့ၣ်ဒီး ယဃ့ၢ်တ့ၢ်, ဒီးယကဃ့ၢ်ဒံး ကမ့ၢ်ဘၣ်ဖုးတၢ်ကလီကလီလီၤ. အဃိသတးန့ၣ်ဒီး ဒ်အဝဲမ့ၢ်တၢ်အသိး, အခီပညီပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး တလိၣ်ပဒိးစူၣ်ဒိးဘျၢ, တလိၣ်ပဒိးတၢ်ကူးတရံးအိၣ်ဒီးတၢ်သိၣ်တၢ်သီဘၣ်အဃိန့ၣ်ဒီး အဝဲလဲၤကိးဝဲဒၣ်စီၤတံတူး, ဒီးလဲၤဝဲကစုဒု, ဒီးမၤတၢ် ဒ်သိးတၢ်သုတကဲထီၣ် တၢ်တၢထီၣ်တၢလီၤတဂ့ၤအဂီၢ်စ့ၢ်ကီးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်န့ၣ် လုၢ်ဂၤတကူးဂီၢ်လဲၤယဲၢ်, ဒ်သိးပှၤကလုာ်ဂၤသ့ၣ်တဖၣ် ကကဲထီၣ်ပှၤခရံာ်ဖိန့ၣ် အသုတဒိးတၢ်ကူးတရံးအဂီၢ်န့ၣ် အဝဲလဲၤဝဲလီၤ. လုၢ်ဂၤတကူးဂီၢ်လဲၤယဲၢ်, ဟ့ၣ်လီၤယၤရ့လိာ်စုထွဲ, ဒီးအခီပညီန့ၣ် ပှၤတဆၢစ့ၢ်ကီးန့ၣ်ဒီး ဘၣ်သူၣ်ဘၣ်သးဝဲဒၣ်, အဝဲလၢယရူၤၡလ့ၣ်, ယရူၤၡလ့ၣ်ကီၢ်ကးန့ၣ်န့ၣ် အဝဲသ့ၣ်တဖၣ်န့ၣ် ဆိကမိၣ်ဆိကမးဝဲဒၣ်လၢ တၢ်လၢပှၤကလုာ်ဂၤယဲန့ၣ်န့ၣ် ဒ်ပှၤယူဒၤခရံာ်ဖိယဲတဲဝဲအသိး ကဘၣ်ဒိးတၢ်ကူးတရံးဝံၤမး အခီပညီ ကဘၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးအဝဲကမ့ၢ်တၢ်နာ်လၢအလၢအပှဲၤလီၤ. အဃိသတးန့ၣ်ဒီး ပှၤကလုာ်ဂၤ ဒ်သိးတဒိးဘၣ်တၢ်ကူၣ်တရံးအဂီၢ်, သုတအိၣ်လၢတၢ်သိၣ်တၢ်သီအဖီလာ်အဂီၢ်န့ၣ် အဝဲလဲၤဒီးပာ်ဖျါထီၣ်အတၢ်စူၢ်တၢ်နာ်, ဒီးအဝဲဒၣ်ဘၣ်တၢ်နာ်န့ၢ်အီၤဒီး ဘၣ်တၢ်ဟ့ၣ်လီၤလၢ စုထွဲအတၢ်ရ့လိာ်အံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 3 ပလၢ 10 လီၤ. ဘၣ်ဆၣ်ဒီးတၢ်တမၢဘၣ်ပှၤဟ့းလ့ၣ်ဖိစီၤတံတူးအိၣ်ဒီးယၤ ဒိးတၢ်ကူၣ်တရံးဘၣ်. အခီပညီန့ၣ်န့ၣ်ဒီး pillar apostles န့ၣ်လီၤ. ပှၤတၢ်မၢဖိဒ်အမ့ၢ်ထူၣ်မိၢ်ပှၢ်သ့ၣ်တဖၣ်စ့ၢ်ကီးန့ၣ် တအဲၣ်ဒိးဝဲဒၣ်လၢ တမၢဒၣ် ပှၤဟ့းလ့ၣ်ဖိစီၤတံတူးန့ၣ် ဒိးတၢ်ကူၣ်တရံးဘၣ်. ဒီးအဝဲန့ၣ်မ့ၢ်လၢယဒီပုၢ်ဝဲၢ်အဘျၣ်လၢအဟဲနုာ်ခူသူၣ်အဃိ အဝဲသ့ၣ်ဟဲနုာ်ကွၢ်ဃုာ်ပတၢ်ထူၣ်ဖျဲး လၢအအိၣ်ဒီးပှၤလၢယ့ၣ်ၡူးခရံာ်အပူၤ ဒ်သိးအကမၢပကဲကုၢ်လီၤ. အဃိသတးန့ၣ်န့ၣ်ဒီး ပှၤလၢအပာ်ဒိၣ်တၢ်သိၣ်တၢ်သီကဲန့ၣ်န့ၣ် တၢ်ကူၣ်တရံးကဲန့ၣ် ဟဲဒီးနုာ်ကွၢ်တၢ် ဒ်သိးကထံၣ်ဝဲဒၣ် တၢ်ထူၣ်ဖျိအလီၢ်ဒီးကဒုးကဲဝဲဒၣ်ကုၢ်အဂီၢ်အံၤန့ၣ်လီၤ. ဘၣ်ဆၣ်ဒီးလၢပကစူၢ်ကလုၢ်န့ၣ် ပတအၢၣ်လီၤအီလီၤဘၣ်အီၤ ထဲတနၣ်ရံၣ်ဧိၤဘၣ်, ဒ်သိးတၢ်သးခုကစီၣ်အတၢ်မ့ၢ်တၢ်တီကအိၣ်ကဆိးဒီးသုလီၤ. အဃိသတးန့ၣ်ဒီး နမ့ၢ်အိၣ်က့ၤလၢတၢ်သိၣ်တၢ်သီအဖီလာ်အဃိသတးန့ၣ် နတအိၣ်ဒီးတၢ်သးခုကစီၣ်အတၢ်မ့ၢ်တၢ်တီဘၣ်အံၤန့ၣ်လီၤ. အဆၢဖိ 6 အံၤန့ၣ် မ့မ့ၢ်လၢပှၤလၢအလီၤဂာ်လၢအမ့ၢ်တၢ်တဖၣ် မ့ၢ်တၢ်ဒ်လဲၣ်ဒ်လဲၣ်, တလီၤဆီဘၣ်ဒီးယၤဘၣ်, ယွၤတကွၢ်ဒိးဆံးအါစှၤဘၣ်ပှၤနီတဂၤဘၣ်. ပှၤလၢအလီၤဂာ်လၢအမ့ၢ်တၢ်တဖၣ်န့ၣ် တမၤအါထီၣ်ယတၢ်နီတမံၤဘၣ်. အခီပညီလၢပကစၢ်သးဘိယ့ၣ်ၡူးခရံာ်အပူၤန့ၣ် ပှၤလၢအမ့ၢ်တၢ် ပှၤလၢအတမ့ၢ်တၢ် ပှၤလၢအလီၤလးအိၣ်မ့ၢ်ဂ့ၤ ပှၤလၢအလီၤလးတအိၣ်မ့ၢ်ဂ့ၤ, ပှၤဒိးတၢ်ကူၣ်တရံးမ့ၢ်ဂ့ၤ, အဝဲတမ့ၢ်တၢ်နီတမံၤဘၣ်. အခီပညီပမ့ၢ်ဒၣ်တၢ်ဒ်သိးသိးအံၤန့ၣ်လီၤ. အဆၢဖိ 6 အံၤန့ၣ်န့ၣ် မ့မ့ၢ်လၢပှၤလၢအလီၤဂာ်လၢအမ့ၢ်တၢ်တဖၣ် မ့ၢ်တၢ်ဒ်လဲၣ်ဒ်လဲၣ် တလီၤဆီဘၣ်ဒီးယၤဘၣ်, ယွၤတကွၢ်ဒိးဆံးအါစှၤဘၣ်ပှၤနီတဂၤဘၣ်. ပှၤလၢအလီၤဂာ်လၢအမ့ၢ်တၢ်တဖၣ်န့ၣ် တမၤအါထီၣ်ယတၢ်နီတမံၤဘၣ်. အခိၣ်တလိၤ တုၤအထံၣ်လၢတၢ်ဟ့ၣ်လီၤယၤလၢတၢ်သးခုကစီၣ်ဘၣ်ဃးဒီးတၢ်တကူၣ်တရံးဘၣ်, တၢ်သးခုကစီၣ်ဘၣ်ဃးဒီးတၢ်တကူၣ်တရံးဘၣ်စ့ၢ်, တၢ်သးခုကစီၣ်လၢအဝဲကလဲၤဝဲဒၣ်ဆူပှၤကလုာ်ဂၤစ့ၢ်န့ၣ်အိၣ်န့ၣ်လီၤ. ပှၤကလုာ်ဂၤလၢအတဒိးတၢ်ကူၣ်တရံးစ့ၢ်န့ၣ်, ဒ်တၢ်ဘၣ်ဃးဒီးတၢ်ကူၣ်တရံးလၢစီၤပ့းတရူးအသိး, စီၤပ့းတရူးဘၣ်လဲၤဝဲဒၣ်ဆူပှၤယူဒၤဖိလၢအဒိးဘၣ်တၢ်ကူၣ်တရံးန့ၣ်လီၤ. အသိးအဂ့ၢ်ဒ်အံၤ, ပှၤလၢအမၤတၢ်လၢစီၤပ့းတရူးအပူၤ လၢပှၤတၢ်မၢဖိအလီၢ် ဘၣ်ဃးဒီးတၢ်ကူၣ်တရံးအဂီၢ်တဂၤ မၤစ့ၢ်ကီးတၢ်လၢယပူၤ လၢပှၤကလုာ်ဂၤတဖၣ်အဂီၢ်လီၤ. ခရံာ်လၢအမၤတၢ်လၢစီၤပ့းတရူးလၢအလဲၤတၢ်ဆူ ပှၤလၢအဒိးတၢ်ကူၣ်တရံးအသိးန့ၣ်န့ၣ်, စီၤပီလူးလၢအလဲၤဝဲဒၣ်ဆူပှၤလၢအတဒိးတၢ်ကူၣ်တရံးသ့ၣ်တဖၣ်အိၣ်စ့ၢ်ကီး ကစၢ်ခရံာ်န့ၣ် မၤဒၣ်တၢ်တမံၤဃီအံၤန့ၣ်လီၤ. ဒီးအဆၢဖိ 9 အံၤန့ၣ်န့ၣ်, ဒီးတုၤအသ့ၣ်ညါတၢ်အဘျုးအဖှိၣ်လၢတၢ်ဟ့ၣ်လီၤယၤသစၢ်ဒီး စီၤယၤကိာ် စီၤက့ဖး စီၤယိၤဟၣ်သ့ၣ်တဖၣ် လၢအလီၤဂာ်ထူၣ်တဖၣ်န့ၣ် အဝဲန့ၣ် pillar apostles, pillar apostles အဝဲန့ၣ်မ့ၢ်ဒၣ်ထူၣ်မိၢ်ပှၢ်လၢအမၤဂၢၢ်မၤကျၢၤဒံးဃာ် တၢ်စူၢ်တၢ်နာ်န့ၣ်လီၤ. တၢ်စူၢ်တၢ်နာ်ဒီးခရံာ်ဖိအတၢ်မ့ၢ်တၢ် ထူၣ်မိၢ်ပှၢ်သ့ၣ်တဖၣ်လီၤ. ဟ့ၣ်လီၤယၤလၢစီၤဘၣ်နၤဘးလၢ စုထွဲဘၣ်ဃးဒီးတၢ်ရ့လိာ်, ဒ်သိးပကလဲၤပှဲၤဆူပှၤကလုာ်တဖၣ်အအိၣ်, ဒီးအဝဲသ့ၣ်ဆူပှၤဒိးတၢ်ကူၣ်တရံးအအိၣ်လီၤ. အဃိသတးန့ၣ်ဒီး အဝဲသ့ၣ်နီၤဖးဝဲဒၣ်တၢ်သးခုကစီၣ်အတၢ်မၤ လၢကအိၣ်ဒီးအဂ့ၢ်အဝီ, စီၤပီလူးအံၤန့ၣ်န့ၣ် အဝဲလဲၤဒၣ်ဆူပှၤတဒိးဘၣ်တၢ်ကူၣ်တရံး, ဒီးစီၤက့ဖးစဲန့ၣ်ဒီး လဲၤဒၣ်ဆူပှၤလၢအဒိးတၢ်ကူၣ်တရံး, ဒီးအဝဲသ့ၣ်တဖၣ်န့ၣ် လဲၤသကိးမၤသကိးဝဲဒ်န့ၣ်န့ၣ်လီၤ. ဘၣ်အသးထဲလၢပကသ့ၣ်နီၣ်ထီၣ်က့ၤ ပှၤဖှီၣ်ဖိယာ်ဖိတမံၤဧိၤလီၤ. ဒီးတၢ်န့ၣ်တမံၤဒၣ်လဲာ် မ့ၢ်တၢ်လၢယဂုာ်မၤတ့ၢ်သပှၢ်ပှၢ်လီၤ. ဒီးလၢ Jerusalem Council န့ၣ်န့ၣ် အဝဲသ့ၣ်အၢၣ်လီၤဝဲဒၣ်လၢ အခီပညီန့ၣ် ကမၤစၢၤ ပှၤဖှီၣ်ဖိယာ်ဖိသ့ၣ်တဖၣ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. အဝဲတဘၣ်အီၣ်ဝဲဒၣ် အခီပညီန့ၣ်န့ၣ် တၢ်မနုၤမနုၤစၢၤဒီးအိၣ်အီၤလီၤ. အဃိသတးန့ၣ်န့ၣ်ဒီး အဝဲသ့ၣ် ဒ်သိးကမၤစၢၤပှၤဘၣ်ကီဘၣ်ခဲအဂီၢ်ဒီး စီၤပီလူးတဲဒၣ်လၢ တၢ်ဝဲန့ၣ်တမံၤန့ၣ်ဒီး ယမၤတ့ၢ်လံ ဒီးယဂုာ်မၤသပှၢ်ပှၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ထူၣ်တၢ်မၢဖိစၢၢ်ဆၢတီ သုတလဲၤဃုာ်တၢ်အလီၢ်, အခီပညီန့ၣ် ထူၣ်ပှၤတၢ်မၢဖိသ့ၣ်တဖၣ်န့ၣ် အဝဲသ့ၣ်ဆၢထၢၣ်ဝဲဒၣ်စၢၢ်ဆၢပံာ်ကလာ်လၢတၢ်တီတၢ်လိၤအပူၤဒီး သုတလဲၤဃုာ်လၢ တၢ်တတီတလိၤအပူၤတဂ့ၤအဂီၢ်အံၤန့ၣ်လီၤ. ထုးပှၤတၢ်မၢဖိယဲန့ၣ်န့ၣ် အခီပညီကဘၣ်ဆၢထၢၣ်ဒ်အတၢ်စူၢ်တၢ်နာ်အသိး အဃိသတးန့ၣ်န့ၣ်ဒီး ဖဲအဆၢဖိ 11 ပလၢ 14 ဒုဒီး အဝဲအံၤန့ၣ်န့ၣ် စီၤပီလူးအဝဲသိၣ်ဃီၣ်က့ၤဝဲဒၣ်စီၤပ့းတရူး မ့ၢ်လၢအဝဲဒၣ်အီၣ်သကိးတၢ်ဒီး ပှၤလၢအတဒိးတၢ်ကူးတရံး ဒီးပှၤလၢယရူၤၡလ့ၣ်လၢပှၤဒိးတၢ်ကူးတရံးတဖုယဲန့ၣ် ဟဲတုၤလၢအၣ်တံၤအီၣ်အပူၤဒီးစီၤပ့းတရူးအံၤန့ၣ် ဟးဖးဝဲဒၣ်ဒီးပှၤလၢအီၣ်သကိးတၢ်အဃိသတးန့ၣ်ဒီး အဝဲန့ၣ်န့ၣ် စီၤပီလူးသိၣ်လိအီၤလၢအကအိၣ်မူလၢတၢ်တီတၢ်လိၤ တၢ်သးခုကစီၣ်အတၢ်တီတၢ်လိၤအပူၤဒီး သုတကွၢ်ဒိးဆံးတၢ်လၢတၢ်ကူးတရံးအဃိ တၢ်တကူးတရံးအဃိတဂ့ၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 11 ပတုၤ 14 လီၤ. ဘၣ်ဆၣ်ဒီးတုၤစီၤပ့းတရူး ဟဲဆူအၣ်တံၤအီၣ်ဒီး ယဂ့ၢ်လိာ်ဘှီလိာ်အီၤလၢအမဲာ်သၣ်ပူၤလီၤ. အဂ့ၢ်ဒ်အံၤ, ပာ်တၢ်ကမၣ်လၢအလိၤအလီၢ်အိၣ်လီၤ. အဝဲန့ၣ်စီၤပီလူးဒုဒီးဆၢထၢၣ်စၢၤဆၢပံးကလးလီၤ. စီၤပ့းတရူးလၢအမ့ၢ်ဝဲဒၣ်ခိၣ်နၢ်သ့ၣ်တဖၣ်ဒၣ်လဲာ် အတၢ်အိၣ်မူမ့ၢ်တလိၤဒီး အဝဲဒၣ်ဂ့ၢ်လိာ်ဘှီလိာ်အီၤလၢအမဲာ်သၣ်ပူၤလီၤ. ယပာ်တၢ်ကမၣ်လၢအလိၤအလီၢ်အိၣ်လီၤ. အဂ့ၢ်ဒ်အံၤ, တချုးပှၤတနီၤနီၤ ဟဲလၢစီၤယၤကိာ်အအိၣ်, အဝဲပှၤလၢအဟဲလၢစီၤယၤကိာ်အအိၣ်စ့ၢ်န့ၣ် ပှၤလၢအဟဲလၢတၢ်ကူးတရံးစ့ၢ်လီၤ. ကူးတရံးခရံာ်ဖိ ယူဒၤခရံာ်ဖိယဲန့ၣ် အဝဲဒၣ်အီၣ်ဃုာ်တၢ်ဒီးပှၤကလုာ်တဖၣ်လီၤ. မ့မ့ၢ်တုၤအဝဲသ့ၣ်ဟဲတုၤဒီး ပျံၤပှၤဒိးတၢ်ကူးတရံး ဒီးဂုၤက့ၤအသး ဒီးမၤလီၤဖးအသးလီၤ. ဒီးပှၤယူဒၤဖိအဂၤတဖၣ် လီဃုာ်တၢ်စ့ၢ်ကီးဒီးအီၤ တုၤစီၤဘၤနၤဘၤဒၣ်လဲာ် လဲၤဃုာ်ဒီးအီၤလၢအလီတၢ်အပူၤလီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် စီၤပ့းတရူး အဝဲမၤလီၤဖးအသးဒီးအခီပညီန့ၣ် ကဲထီၣ်က့ၤ ပှၤလီလီၤက့ၤအသး လၢတၢ်စူၢ်တၢ်နာ်အပူၤ ဒီးစီၤဘၤနၤဘၤဒၣ်လဲာ်န့ၣ် လဲၤဃုာ်တၢ်ဒီးအီၤလၢတၢ်လီအပူၤလီၤ. မ့မ့ၢ်တုၤယထံၣ်လၢပှၤတဖၣ်တလဲၤစၢၤဆၢဘၣ်ဒီးတၢ်သးခုကစီၣ်အတၢ်မ့ၢ်တၢ်တီဘၣ်ဒီး ယစံးဘၣ်စီၤပ့းတရူး လၢပှၤခဲလၢာ်အမဲာ်ညါ, ပှၤယူဒၤဖိတဂၤနဲဒၣ်အံၤ, နမ့ၢ်တိၢ်န့ၢ်ပှၤကလုာ်တဖၣ်အလုၢ်အလၢ်, ဒီးတတိၢ်န့ၢ်ဘၣ်ပှၤယူဒၤဖိအလုၢ်အလၢ်ဘၣ်ဒီး, ဘၣ်မနုၤလၢနမၢဆူၣ်ပှၤကလုာ်တဖၣ် မၤဒ်ပှၤယူဒၤဖိအသိးန့ၣ်လဲၣ်. အခီပညီ နမ့ၢ်အီၣ်သကိးတၢ် ဒီးပှၤကလုာ်ဂၤတဖၣ် အဝဲအံၤန့ၣ်န့ၣ်ဒီး နပာ်လီၤနသး လၢပမ့ၢ်ဒၣ်ဒီပုၢ်ဒီဝဲၢ်ဒီး အဃိသတးန့ၣ်န့ၣ်ဒီး ပှၤယူဒၤဖိယဲန့ၣ်ဟဲ ဒီးဘၣ်မနုၤနဘၣ်မၤလီၤဖးနသးအံၤန့ၣ်လဲၣ်. အဝဲအံၤန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် နၤခရံာ်ပဘၣ်တၢ်ပာ်တီ တၢ်ညၣ်သိၣ်သီတတီနီၤ, ပဘၣ်တၢ်ပာ်တီပာ်လိၤပှၤလၢတၢ်ဘျုးတၢ်ဖှိၣ်လၢတၢ်နာ်ပကစၢ်သးဘိယ့ၣ်ၡူးခရံာ်အပူၤလီၤ. တၢ်ဖံးတၢ်ညၣ်မ့ၢ်ဂ့ၤ, တၢ်သိၣ်တၢ်သီမ့ၢ်ဂ့ၤအဃိန့ၣ်န့ၣ် ပတတုၤဆူတၢ်တီတၢ်လိၤနီတဂၤဘၣ်အံၤန့ၣ်လီၤ. နၤခရံာ်ပဘၣ်တၢ်ပာ်တီ တၢ်ညၣ်သိၣ်သီတတီနီၤ, တတီနီၤစ့ၢ် တတီနီတဂၤဘၣ်အံၤန့ၣ်လီၤ. အဆၢဖိ 15 ပတုၤ 19 လီၤ. ပှၤလၢအတမ့ၢ်ဘၣ်ပှၤတၢ်ဒဲးဘးဖိဘၣ်ဃးဒီးပှၤကလုာ်တဖၣ်, ပှၤယူဒၤဖိပဝဲဒၣ်အံၤ, ပသ့ၣ်ညါလၢပှၤကညီတဘၣ်တၢ်ပာ်တီပာ်လိၤ လၢတၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်, မ့ၢ်လၢတၢ်နာ်ဘၣ်ဃးဒီးယ့ၣ်ၡူးခရံာ်လီၤ. ဒီးပဝဲဒၣ်အံၤ ပစူၢ်က့ၤနာ်က့ၤယ့ၣ်ၡူးခရံာ် ဒ်သိးပကဘၣ်တၢ်ပာ်တီပာ်လိၤပှၤလၢတၢ်နာ်ဘၣ်ဃးဒီးခရံာ်, ဒီးတမ့ၢ်ဘၣ်တၢ်မၤဘၣ်ဃးဒီးတၢ်သိၣ်တၢ်သီဘၣ်လီၤ. အဂ့ၢ်ဒ်အံၤ, တၢ်ညၣ်တဘၣ်တၢ်ပာ်တီပာ်လိၤ လၢတၢ်မၤဘၣ်ဃးဒီးတၢ်သိၣ်တၢ်သီနီတဂၤဘၣ်. ဘၣ်ဆၣ်ဒီးပဃုတၢ်ပာ်တီပာ်လိၤပှၤလၢခရံာ်အပူၤအဖၢမုၢ်ဒီး, တၢ်မ့ၢ်ထံၣ်န့ၢ်ပှၤလၢပှၤတၢ်ဒဲးဘးဖိဒီး မ့ၢ်ခရံာ်, ခရံာ်မ့ၢ်တၢ်ဒဲးဘးအခ့အပှၤန့ၣ်ဧါ. မ်သုတမၤအသးဒ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်လၢယမၤလီၤပှီၢ်တဖၣ်န့ၣ် ယမ့ၢ်မၤထီၣ်က့ၤကဒီးအီၤဒီး, ယမၤဖျါထီၣ်ယသးလၢပှၤမၤကမၣ်တၢ်ဖိလီၤ. အဂ့ၢ်ဒ်အံၤ, တၢ်သိၣ်တၢ်သီသတးဒီး ယသံသဒၣ်ကွံာ်တၢ်သိၣ်တၢ်သီ ဒ်သိးယကမူထီၣ်လၢယွၤအဂီၢ်လီၤ. အဃိသတးန့ၣ် ပမူထီၣ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ် ဒီးလၢတၢ်နာ်အပူၤလီၤ. အဃိသတးန့ၣ်ဒီး ပသုတမူက့ၤလၢတၢ်သိၣ်တၢ်သီ, ဒီးတၢ်လၢပမၤလီၤပှီၢ်န့ၣ်န့ၣ် မ်ပသုတမၤထီၣ်တဂ့ၤ. အဃိသတးန့ၣ်ဒီး ပမ့ၢ်မူဒၣ်လၢဒၣ်တၢ်သိၣ်တၢ်သီအပူၤအဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်န့ၣ် ကမ့ၢ်ပှၤလၢအလီတၢ်တဂၤဧါ. မ်သုတမၤအသးဒ်န့ၣ်တဂ့ၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ် ဒိးသ့ဃုာ်ခရံာ်ထုးစုညါ, တၢ်နာ်ဘျုးမူဒီးဖိခွါအံၤန့ၣ်လီၤ. အခီပညီ ယဒိးသံကွံာ်သးဒီး ပကစၢ်သးဘိယ့ၣ်ၡူးခရံာ်လၢထူၣ်စုညါအလိၤလီၤ. ဘၣ်ဆၣ်မ်န့ၣ်ဒီးယမူလီၤ. ယမူလၢတၢ်နာ်ဒီးတၢ်ဘျုးတၢ်ဖှိၣ်, ဒီးယမူဒီးဖိခွါ တၢ်မ့ၢ် ဒီးဖိခွါကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဝဲအံၤန့ၣ်န့ၣ် အဆၢဖိ 20 ပတုၤလၢ 21 န့ၣ်လီၤ. ယဒိးသံကွံာ်အသး, ယဒိးသံကွံာ်လံအသး လၢထူၣ်စုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်ဒီးတမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. ဒီးတၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ လၢအအဲၣ်ယၤ ဟ့ၣ်လီၤကွံာ်အသးလၢယဂီၢ်လီၤ. အဃိသတးန့ၣ်ဒီး ပမ့ၢ်မူလၢတၢ်နာ်ကစၢ်သးဘိယ့ၣ်ၡူးခရံာ်န့ၣ် ပမူဒၣ်လၢယွၤအဖိခွါခရံာ်အပူၤလီၤ. အဆၢဖိ 21 န့ၣ်, ယတမၤဘၣ်ယွၤအဘျုးအဖှိၣ်လၢတၢ်ကလီကလီဘၣ်အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်ပာ်တီပာ်လိၤလၢတၢ်သိၣ်တၢ်သီဒီးခရံာ်ဒိးသံအသးကလီကလီလီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်န့ၣ် အဝဲန့ၣ် ပှ့ၤက့ၤပှၤလၢတၢ်သိၣ်တၢ်သီလၢပလူၤပိာ်ထွဲပမၤထွဲတသ့ဘၣ်. ဒီးအဝဲတူၢ်သံအသးလၢပဂီၢ်, ဒီးပစူၢ်က့ၤနာ်က့ၤအီၤဒီးပမူလၢအပူၤ, လၢခရံာ်အပူၤ, တမ့ၢ်လၢၤဘၣ်ပမူဘၣ်, မ့ၢ်ခရံာ်မူဝဲဒၣ်လၢပပူၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတူၢ်သံပသးလၢထူၣ်စုညါအလိၤဃုာ်ဒီးခရံာ်လီၤ. ဘၣ်ဆၣ်ပမူလီၤတမ့ၢ်ဘၣ်ပမူဘၣ်, ပမူလၢတၢ်နာ်ပကစၢ်သးဘိယ့ၣ်ၡူးခရံာ်အပူၤလီၤ. လၢတၢ်န့ၣ်အဃိသတးဒီး မၤစၢၤက့ၤပှၤဒ်သိးဒီးပကသ့ၣ်ညါ ပတၢ်စူၢ်တၢ်နာ်မ့ၢ်တၢ်မနုၤလဲၣ်ဒီး ပသုတကဲလၢတၢ်သိၣ်တၢ်သီဒီးတၢ်ဒဲးဘးအကုၢ်အပှၤထဲတနၣ်ရံၣ်ဂိၢ်တဂ့ၤဒီး ပကမူပဝဲဒၣ်လီၤထူလီၤယိာ်လၢပကစၢ်သးဘိယ့ၣ်ၡူးခရံာ်အပူၤ, အဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ အတၢ်အုၣ်က့ၤခီၣ်က့ၤ အတၢ်အဲၣ်တၢ်ကွံ အတၢ်ဃူတၢ်ဖိး အတၢ်တီတၢ်လိၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပထံပကီၢ် ပှၤဘၣ်ကီဘၣ်ခဲ ဘၣ်ဆူးဘၣ်ဆါ ဃ့ၢ်မှံဟးဖျိး သုးလီၢ်သုးကျဲ တၢ်ဒုးတၢ်ယၤ ဒီးတၢ်ဂာ်သွံၣ်ဂာ်စီၤ တၢ်သံတၢ်ပှၢ်အပူၤန့ၣ် ကစၢ်ယွၤအိၣ်ဒီးပှၤလီၤ. ကစၢ်ယွၤဆှၢပှၤဆိၣ်ဂ့ၤပှၤ လၢတၢ်တီတၢ်လိၤအပူၤလီၤ. လဲၤကွံာ်တၢ်ဒီးပှၤ ခုကယာ်က့ၤထံဖိကီၢ်ဖိသ့ၣ်တဖၣ် ကဒိးန့ၢ်ဘၣ်ဝဲတၢ်ထူၣ်ဖျဲး ဒီးတၢ်သဘျ့ဒီးအသုတကဲကုၢ်လၢ အခီပညီတၢ်အၢတၢ်သီတၢ်ဒဲးတူၢ်တၢ်ဒဲးဘး ဒီးကစၢ်အဂုၤအဂၤတဖၣ်အဖီလာ်တဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆိ, ကဲက့ၤန